ကနုာ်ဒုၣ်နုာ်ဒါ ပူၤဒုၣ်ပူၤဒါခဲလၢာ်နီၤ. အီ လီၤစဲးကိးဂၤဒဲးနီၤ ဒီပုၢ်ဝဲၢ်သ့ၣ်တဖၣ်နီၤ. ယတဲလီၤတၢ်ဆၢကတီၢ်ခဲအံၤ ဘၣ်သ့ၣ်သ့ၣ်ဒီပုၢ်ဒီဝဲၢ်တနီၤနီၤလၢဖံးတၢ်မၤတၢ်လၢ ယိၤကီၢ်သ့ၣ်တဖၣ်ဒီးကွၢ်တၢ်တချုးဘၣ်နီၤ. မ့ၢ်တနီၤနီၤလၢ ကီၢ်အမဲရကၤဒီးဆၢကတီၢ်ခဲအံၤဘၣ်လၢမံမုာ်နီၤ, လၢယူရိၤတကပၤဒီးဘၣ်လၢပှၤမံဆိကမိၣ်နီၤ. နာ်က့ဒ်လဲၣ်ဒ်လဲၣ်ဒီး ကတဲဆိကတဲလီၤလီၤနီၤ. Share မ့ၢ်အါ, ဟဲကွၢ်တဂၤန့ၣ် share တဂၤ, ဟဲကွၢ်တဂၤ share, share ကိးဂၤဒဲးဝံၤလီၤနီၤ. တၢ်ကစီၣ်တၢ်သးခုကစီၣ် အဲၣ်ဒိးတဲသုနီၤ, တၢ်ကစီၣ်လၢအမုာ်လီၤ, ဒ်သိးဘၣ် တၢ်ကစီၣ်လၢအမုာ်လီၤ. အဃိန့ၣ် တဟးဂီၤန့ၣ်နီၤ, ခဲအံၤန့ၣ် ပပှၤကညီ သုးမုၢ်ဒိၣ်သ့ၣ်တဖၣ်န့ၣ် ဃူဖိးနီၤ, ဟဲက့ၤဖီၣ်လိာ်သးစုအါထီၣ်လံနီၤ. မတၤတဂၤလဲၣ်န့ၣ် ကရဲဆိကပျးက့ၤသုခဲကၢ, ကၠၢ်ကၠၢ်နးနးလီၤ. အဃိန့ၣ် ကရဲဆိတဲ သုကနၢ်ဟူဘၣ်တၢ်ကစီၣ်လၢအမုာ်တမ့ၢ်ဧါ. သုကနၢ်ဟူဘၣ်, သုအဲၣ်ဒိးကနၣ်တၢ်ကစီၣ်လၢအမုာ်န့ၣ် သုကနၢ်ဟူဘၣ်ခဲလီၤ. ဆၢဂ့ၤဆၢဝါသု ဒီပုၢ်ဒီဝဲၢ်သ့ၣ်တဖၣ်နီၤ, မ်တၢ်စံးတၢ်တီကစီၣ်အံၤ ပအိၣ်ဒီးယပှၤကလုာ်လၢဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်ခဲလၢာ်ခဲဆ့, ပကမၤနၢၤဒုၣ်ဒါသုးမီၤစိရိၤလၢအဂ့ၤကတၢၢ်လီၤ. လၢအချ့လီၤ. တဟးဂီၤန့ၣ်နီၤ, တၢ်သဘျ့န့ၣ် အဝဲန့ၣ် တၢ်ဒုးတၢ်ယၤန့ၣ် ဆၢကတီၢ်ခဲအံၤန့ၣ် မ့ၢ်ဒၣ်လီၢ်ခံကတၢၢ်တဘျီလီၤ. ဒ်သိးဘၣ် လီၢ်ခံကတၢၢ်တဘျီလီၤ. ပဘၣ်ဃူဘၣ်ဆၢထၢၣ်လံနီၤ. အပူၤကွံာ်န့ၣ် အနံၣ် 70 န့ၣ် ပယီၤတၢ်မှံၤဒၢတဖျၢၣ်မးတဟးဂူာ်ဟးဂီၤတလီၤပှီၢ်ဘၣ်. အခဲအံၤန့ၣ် ခီဖျိသးလၢ ကစၢ်ယွၤပှဲၤလံနီၤ, တၢ်မ့ၢ်တၢ်တီဒီးတၢ်တမ့ၢ်တတီသ့ၣ်တဖၣ်န့ၣ်နီၤ, ဒုၣ်ဒါပယီၤလၢအအၢသီနီၤ မၤအၢမၤသီသ့ၣ်တဖၣ်န့ၣ် အမုၢ်လီၤန့ၣ် လါလီၤနုာ်ထီၣ်လံ. အဃိန့ၣ် ပှၤတီပှၤလိၤကဂ့ၤဆၢထၢၣ်ပၢအီၣ်က့ၤထံပၢအီၣ်က့ၤကီၢ်, သုကသ့ၣ်ညါဘၣ်က့ၤ သုကထံၣ်ဘၣ်နီၤ. အဃိန့ၣ်ခဲအံၤန့ၣ် ယအဲၣ်ဒိးတဲတၢ်သးခုကစီၣ်အဂ့ၢ်န့ၣ်ဒ်လဲၣ်နီၤ. တဘျီခါသုသ့ၣ်ညါသုနၢ်ဟူဘၣ်မ့ၢ်ဧါနီၤ, သုးခိၣ်စၢ်လိ ပကိးလၢဘိၤစၢ်လိ သုသ့ၣ်ညါမ့ၢ်ဧါနီၤ, အဝဲအိၣ်ဝဲဒၣ်လၢ DKBA ကျိၣ်ထူဘီ အဝဲတကပၤ အဝဲအိၣ်ဖဲန့ၣ် ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် ပသုးခိၣ်စၢ်လိ DKBA ကျိၣ်ထူဘီန့ၣ် တမ့ၢ်ဝဲဒၣ် DKBA ကျိၣ်ထူဘီအတၢ်ကရၢကရိလၢၤဘၣ်နီၤ. သုကဘၣ်သ့ၣ်ညါလၢပသုးခိၣ်စၢ်လိန့ၣ် ခဲအံၤန့ၣ် ကဲထီၣ်ဝဲဒၣ်လၢ KNDO သုးရ့ၣ်အခိၣ်နီၤ, ပကတဲလၢသုးရ့ၣ်လီၤဆီနီၤ, အဝဲ commando ကလီၤတဲနီၤ, KNDO commando သုးရ့ၣ်ခိၣ်လီၤဆီနီၤ, အဝဲန့ၣ် သုးခိၣ်စၢ်လိဟဲက့ၤထီၣ်ဝဲဒၣ်ဒီးပှၤန့ၣ် အနီၣ်ဂံၢ်န့ၣ် 300 ဒီးဘျဲၣ်, တစှၤဘၣ် 300 ဘျဲၣ်နီၤ. အဃိန့ၣ် အဲၣ်ဒိးတဲသုနီၤ, သုးခိၣ်စၢ်လိဟဲက့ၤထီၣ်လံနီၤ, ခဲအံၤန့ၣ် သုးခိၣ်စၢ်လိန့ၣ် ထီထီၣ်က့ၤပဲာ်တစံးနီၤ, ဒ်သိးကရဲစိလံ သုးခိၣ်စၢ်လိ ဆၢဝဲဒၣ် DKBA ကျိၣ်ထူဘီပဲာ်တစံးလံ, တအိၣ်လၢၤဘၣ်ဖံဘၣ်ခိၣ်နီတဘျီလၢၤဘၣ်နီၤ. သုဘၣ်သ့ၣ်ညါခဲအံၤန့ၣ် ပသုးခိၣ်စၢ်လိ ဘိၤစၢ်လိထီထီၣ်ဝဲဒၣ်လၢ DKBA ပဲာ်တစံးဝဲ, DKBA လဲၣ် အဝဲ KNDO ပဲာ်တစံးလၢဖံဘၣ်ခိၣ်လိၤလံနီၤ. အဃိန့ၣ် ကရဲစိကြေညာလၢသုလံနီၤ. ဟဲက့ၤထီၣ်ဒီးပှၤန့ၣ် 300 ဘျဲၣ်, အဂၤန့ၣ်အိၣ်ဒံးနီၤ, ဘၣ်ဆၣ်သနာ်က့ ကရဲစိတတဲသုလၢၤဘၣ်, ကတဲသုလၢခံတဆီကဒီး, ပကတဲဆိဖဲ သုးခိၣ်စၢ်လိဒီးအပှၤသ့ၣ်တဖၣ်ဒံးလီၤနီၤ. အဝဲန့ၣ်မ့ၢ်တၢ်သးခုတခါနီၤ. အဃိန့ၣ် ပသုးခိၣ်စၢ်လိန့ၣ် ထီၣ်ဝဲဒၣ်သုးရ့ၣ်ခိၣ်လံနီၤ. သုကဘၣ်သ့ၣ်ညါ သုးရ့ၣ်ခိၣ်န့ၣ် ကဲဝဲဒၣ်န့ၣ် ပသုးခိၣ်ကျၢၢ် နၢၤဒါမၠး ပာ်လီၤနံၤကီးသုးရ့ၣ်လီၤဆီတဘ့ၣ်နီၤ, ကဲဝဲဒၣ်လၢ commando, commando သုးရ့ၣ်လီၤဆီတဘ့ၣ်ဒီးအပှၤသ့ၣ်တဖၣ်နီၤ, ဒီးပသုးခိၣ်ကျၢၢ်နၢၤဒါအပှၤသ့ၣ်တဖၣ်နီၤ, အိၣ်တပူၤဃီလီၤ, ဝဲတဲလဲၣ်ယီၢ်သးလီၤမးနီၤ, ဘၣ်မၤသကိးတၢ်, ခဲအံၤန့ၣ်နီၤ တၢ်ဃူတၢ်ဖိးဟဲက့ၤထီၣ်အါထီၣ်လံ, ပသးခုဒိၣ်မးမ့ၢ်ဧါ, သုသးခုလီၤမ့ၢ်ဧါ ဒီပုၢ်ဝဲၢ်, အဃိန့ၣ် ပမ့ၢ်ဃူမးန့ၣ် ပကပူၤလီၤ, ဒီးပကမၤနၢၤတၢ်လီၤ, မ့ၢ်ဧါ, ယအဲၣ်ဒိးတဲအဃိန့ၣ် သးဟးဂီၤဒံး, သးဆံးဒံး, ဒီပုၢ်ဒီဝဲၢ်သ့ၣ်တဖၣ် ဟဲက့ၤအိၣ်ဃူအိၣ်ဖိးနီၤ, ပှၤလၢမၤဒုၣ်ဒါပယီၤတၢ်မၤသ့ၣ်တဖၣ်န့ၣ် မၤအီၤရှဲရှဲ, ပှၤလၢကမၤတၢ်လၢပှၤကလုာ်အဂီၢ်န့ၣ် ဟဲက့ၤမၤရှဲရှဲဝဲန့ၣ်နီၤ, တူၢ်လိာ်မုာ်သုထီဘိလီၤနီၤ, အဝဲန့ၣ်မးပကခွဲးအသိတမဲာ်တလဲး, ကဘၣ်လီၤတံၢ်လီၤဆဲးက့ၤနီၤ. အဃိန့ၣ် ခဲအံၤန့ၣ် ပစံးဘျုးဘၣ် ယူးယီၣ်ပာ်ကဲဘၣ် ပသုးခိၣ်စၢ်လိနီၤ, လၢဟဲက့ၤကဲထီၣ်က့ၤ KNDO သုးရ့ၣ်နီၤ, commando သုးရ့ၣ်လီၤဆီအခိၣ်နီၤ, အဝဲန့ၣ်ပစံးဘျုးအီၤဒီးပဟ့ၣ်အီၤတၢ်ယူးယီၣ်နီၤ, ပသးခုဒိၣ်မးနီၤ, ပယူးယီၣ်ပာ်ကဲနီၤ, အဲၣ်ဘၣ်အီၤဒိၣ်မးနီၤ. အဝဲန့ၣ်မ့ၢ်ဒၣ်ပသုးခိၣ်စၢ်လိနီၤ, ဒီးပှၤ 300 ဘျဲၣ်ဟဲက့ၤထီၣ်လံနီၤ, ခဲအံၤန့ၣ်က့ၤဆီလီၤသးလၢ ပသုးခိၣ်ကျၢၢ်နၢၤဒါမၠး အဂီၤထံးလံ, မ့ၢ်တဲလိၤလိၤမးနီၤ. အဝဲန့ၣ် ကရဲစိတလံၣ်သုဘၣ်, တဲတၢ်ကစီၣ်လၢအမုာ်နီၤ, တဲသုတၢ်ကစီၣ်လၢအမ့ၢ်တီလီၤနီၤ. သုတသးခုဧါ, သးခုမ့ၢ်ဧါ, အဃိန့ၣ် အိၣ်ဒံး, ပဆၢမုၢ်လၢ်လၢ သုးမုၢ်သံၣ်ဘိလၢအလီၤမုၢ်လီၤဖး ပကတဲလၢကရၢလီၤဖးသ့ၣ်တဖၣ်နီၤ, အိၣ်ဒံးဒီဒူၣ်ဒံးနီၤ, လၢသုမၤလၢပယီၤတၢ်မၤသ့ၣ်တဖၣ်န့ၣ် ဃၣ်က့ၤသုကျဲလၢတၢ်ကပီၤကျဲနီၤ, ကျဲလၢသုလဲၤလၢတၢ်ခံးလၢထွံၣ်မ့ၢ် online အကျဲန့ၣ် ပှဲၤန့ၣ်ဘၣ်လံ, သ့ၣ်ညါအသးလၢပမ့ၢ်ပှၤကညီဖိ, မၤပှၤကညီတၢ်မၤ, သုမိၢ်ဖျဲၣ်လီၤသုန့ၣ်လၢပှၤကညီ, သုပၢ်တ့လီၤသုန့ၣ်လၢပှၤကညီ, သုမိၢ်သုပၢ်မ့ၢ်တဲပှၤကညီ, ဟဲက့ၤ